ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် တဘျီကဒီး ဒီပုၢ်ဝဲၢ်တၢ်ဂီၤမူတခါ ယဒိလၢအဆၢထၢၣ် ယက post လီၤလၢအဝဲဒၣ် Facebook ပူၤစ့ၢ်ကီး တၢ်ဂီၤမူတခါအံၤ, တၢ်ဂ့ၢ်တၢ်ကျိၤတခါအံၤ ယကဒုးကွၢ်ဆိဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ဂီၤတဘ့ၣ်ခံဘ့ၣ်နီၤ. တၢ်ဂီၤသ့ၣ်တဖၣ်အံၤန့ၣ် ယလဲၤဟံးန့ၢ်ဝဲဒၣ်လၢ ပှၤသူ Facebook တဂၤ, ပကိးမံၤလၢ อาจารย์แชมป์ နီၤ, အဝဲဒၣ်အမံၤလၢ สิทธิโชค Facebook အနီၢ်ကစၢ်န့ၣ် အဝဲ post လီၤဝဲဒၣ်တၢ်ဂ့ၢ်တၢ်ကျိၤတခါအံၤ ဖဲအပူၤကွံာ်အနၣ်ရံၣ် 10 ခီပညီဖဲ မဟါမုၢ်နၤခီနီၤ, အဝဲကွဲးလီၤဝဲဒၣ်ဘၣ်ဃးဒီး အဝဲ စ့းလိစိအဂ့ၢ် မ့ၢ်ပှၤသးဝံၣ်တၢ်လၢ အမံၤဒိၣ်လၢကီၢ်ကၠီၣ်တဲၣ်တဂၤ, ဒီးအပူၤကွံာ်န့ၣ်ဒီး အဝဲလီၤလၢဃိာ်ပူၤ ဒီးဖဲစှၤသီန့ၣ် အဝဲထူၣ်ဖျဲးထီၣ်လံ ဒီးအဝဲကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤ ဒီးဒိဃာ်ဝဲဒၣ်ဒီးတၢ်ဂီၤကကါအံၤ တဲဝဲဒၣ်လၢ ผมไม่เคยคิดหรือฝันเลยว่าวันหนึ่งจะได้พบกับศิลปินในดวงใจของผม တဲဝဲဒၣ်လၢသးတမုၢ်လၢ်ကွၢ်ကၠိမံၤမီၢ်ပျီသီဘၣ်, လၢသးကထံၣ်ဘၣ်ဒီးပှၤသးဝံၣ်တၢ်လၢသးအဲၣ်ဘၣ်အီၤတဂၤ ผู้ที่ทำให้ผมฝึกหัดเล่นกีตาร์ครั้งแรกตั้งแต่ตอน ม.1 တဲဝဲဒၣ်အဝဲ စ့းလိစိန့ၣ် မ့ၢ်ပှၤတဂၤလၢ ကဲထီၣ်ဝဲဒၣ်သးသးအတၢ်ဂံၢ်တၢ်ဘါနီၤ, ဖဲန့ၣ်အခါန့ၣ်ဒီး ခီဖျိလၢသးကွၢ် စ့းလိစိအဃိန့ၣ် တဲဝဲဒၣ် သရၣ်ဆဲမး တဲဝဲဒၣ်လၢသး စးထီၣ် လိာ်ကွဲဂံၢ်ထါဖဲသးအိၣ် 7 တီၤအခါန့ၣ်လီၤ. ဒီးအဝဲတဲဝဲဒၣ်လၢ เพลงแรกที่ผมฝึกเล่นกีตาร์ในชีวิตคือเพลงคืนจันทร์ တဲဝဲဒၣ်လၢတၢ်သးဝံၣ် အတိခိၣ်ကတၢၢ်တဖျၢၣ်ဖဲသးဒ့ လိဂံၢ်ထါအခါန့ၣ် မ့ၢ်ဝဲ စ့းလိစိအတၢ်သးဝံၣ်တဖျၢၣ် အမံၤဝဲဒၣ်လၢ คืนจันทร์ တဲဝဲဒၣ် วันนี้พระเจ้าได้เร้าหัวใจของแนท หลานของอาเสก เข้ามาแสดงความยินดี สำหรับชีวิตใหม่ของอาเสกที่ได้ออกจากเรือนจำอย่างมีอิสรภาพ အဝဲတဲဝဲဒၣ်ကကအံၤ တနံၤညါအံၤန့ၣ်ဒီး တဲဝဲဒၣ် ကစၢ်ယွၤထိၣ်ဂဲၤဝဲဒၣ် စ့းလိစိအဖိဒိၣ်မုၣ်အမံၤလၢ နဲတဂၤအသး မၢဟဲသးခုဃုာ်ဒီး စ့းလိစိလၢအဝဲဒိးန့ၢ်ဘၣ်ဝဲဒၣ်တၢ်အိၣ်မူအသီ ဟးထီၣ်ဘၣ်ဝဲဒၣ်လၢဃိာ်ပူၤ န့ၢ်ဘၣ်ဝဲဒၣ်တၢ်သဘျ့လံ. ဝံၤဘျီန့ၣ် อาจารย์แชมป์တဲဝဲဒၣ်လၢ และเราได้มีโอกาสประกาศเรื่องราวของพระเยซู ဖဲန့ၣ်န့ၣ် อาจารย์แชมป์တဲဝဲဒၣ်လၢ သးဒိးန့ၢ်ဘၣ်တၢ်ခွဲးတၢ်ယာ်လၢသးတဲဘၣ်အီၤလၢကစၢ်ယ့ၣ်ၡူးခရံာ်အဂ့ၢ်အကျိၤ และได้อธิษฐานกับอาเสก ဒီးသးဃ့ဘါထုကဖၣ်စ့ၢ်ကီးတၢ်လၢစ့းလိစိအဂီၢ် ဝံၤဘျီန့ၣ် ကွဲးဝဲဒၣ် ผมได้พูดกับอาเสกว่า พระเจ้าจะใช้พรสวรรค์ด้านดนตรีของอาเสกเพื่อเล่นให้พระเจ้า ဖဲန့ၣ်န့ၣ်ဒီး อาจารย์แชมป์ သရၣ်ဆဲမးတဲဝဲဒၣ်လၢ သးတဲဘၣ်စ့းလိစိန့ၣ် လၢကစၢ်ယွၤကသူနတၢ်သ့တၢ်ဘၣ် လၢအမ့ၢ်တၢ်ဒ့ဂံၢ်ထါတၢ်သူၣ်ဝံၣ်သးဆၢတခါအံၤ လၢနကမၤဘၣ်ကစၢ်ယွၤအတၢ်မၤလၢနတၢ်သ့တၢ်ဘၣ်တခါအံၤန့ၣ်လီၤ. အဝဲန့ၣ်ကွဲးဝဲဒၣ်ကကန့ၣ် ဝံၤဘျီန့ၣ်ဒီးကွဲးက့ၤဝဲဒၣ်လၢကတၢၢ်တကျိၤ ขอความรอด พระพร ชีวิตนิรันดร์ในพระเยซูคริสต์ มีแด่ครอบครัวของอาเสกครับ မ်တၢ်ပူၤဖျဲး တၢ်ဆိၣ်ဂ့ၤဆိၣ်ဝါ တၢ်မူလီၤထူလီၤယိာ် လၢကစၢ်ယ့ၣ်ၡူးခရံာ်အပူၤန့ၣ် ကအိၣ်ဒီးစ့းလိစိအဒူၣ်ဖိထၢဖိတက့ၢ်. အၤမ့ၣ် တဲဝဲဒၣ်. အဝဲန့ၣ်ဒီးမ့ၢ်ဝဲဒၣ် อาจารย์แชมป์ တၢ်လၢ อาจารย์แชมป์ န့ၣ် သုမ့ၢ်တသ့ၣ်ညါဘၣ်န့ၣ်ဒီး ယကတဲပၠးသုအ page န့ၣ် ပကိးဝဲဒၣ်လၢ Bright Romance အဝဲမ့ၢ်ဝဲဒၣ်သရၣ် သးစၢ်တဂၤလၢမ့ၢ်ပှၤလၢသူၣ်ဆူၣ်သးဂဲၤဒိၣ်မး အဃိသတးဒီးန့ၣ် ဒီပုၢ်ဒီဝဲၢ်သ့ၣ် ယလဲၤနုာ်လီၤကွၢ်န့ၣ် ယသးအိၣ်အဲၣ်ယံၤနၤ, မ့ၢ်စ့းလိစိန့ၣ် မ့ၢ်ကၠူက့ၤနာ်က့ၤတၢ်လံဧါ, မ့တမ့ၢ်ဘၣ်ခီန့ၣ်ဒီး မ့ၢ်အိၣ်ဒံးလၢ ပကတဲတ့ၢ်မးလၢအသးဒ့ဒီအဆၢကတီၢ်ဒံးဃီ အတဲတဘၣ်ဘၣ်. ဘၣ်မနုၤအဃိသတး ယလဲၤနုာ်လီၤကွၢ်လၢ ပှၤပိာ်မုၣ်အိၣ်တဂၤ အ Facebook န့ၣ် မၤသးဒ်သိးဒီး အကဲထီၣ်က့ၤပှၤခရံာ်ဖိလံ. ဘၣ်ဆၣ်သနာ်က့ဒီး ယ confirm တဘူၣ်ဒံးဘၣ်. ဘၣ်မနုၤအဃိသတးလဲၣ် ပတထံၣ်လၢ အဝဲစ့းကလိစိအကစၢ်ပာ်ဖျါထီၣ်ဝဲဒၣ်လၢ media အပူၤ နီတမံၤဒံးဘၣ်. အဃိသတးဒီးန့ၣ်ဒီး အိၣ်ဒၣ်လၢ ဒီးအကၠၣ်ဆဲးမးတၢ်ကွဲးတခါအံၤနာ်က့န့ၣ် တဖျါဒုတဖျါစဲတက့ၢ်ဘၣ်. အိၣ်ဒၣ်တၢ်ကွဲးဝဲဒၣ်ဖဲမုၢ်ကၢၤလၢယတဲန့ၣ် ဟဲသးခုဃုာ်ဒီး စ့းကလိစိလၢဒိးန့ၢ်ဘၣ်ဝဲဒၣ်တၢ်အိၣ်မူအသီခီဖျိလၢဟးထီၣ်ဘၣ်ဝဲဒၣ်လၢဃိာ်ပူၤလံ, ဒိးန့ၢ်ဘၣ်ဝဲဒၣ်တၢ်သဘျ့လံ, ကန့ၣ်လီၤ. အခီပညီန့ၣ် တတဲဝဲဒၣ်လၢဒိးန့ၢ်ဘၣ်တၢ်အိၣ်မူအသီလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လံဒုတတဲဒုတတဲဝဲဒၣ်ကန့ၣ်ဘၣ်. ဒ်လီၤန့ၣ် အကၠၣ်ဆဲးတဲဝဲဒၣ်လၢ သးတဲဘၣ်ဂီၤလၢကစၢ်ယ့ၣ်ၡူးခရံာ်အဂ့ၢ်အကျိၤ ဃ့ဘါထုကဖၣ်န့ၢ်တၢ်လၢအဂီၢ်, ဒီးသးတဲဘၣ်အီၤလၢကစၢ်ယွၤကသူၣ်နၤ, ကသူၣ်နၤတၢ်သ့တၢ်ဘၣ်လၢအမ့ၢ်တၢ်သူၣ်ဝံၣ်သးဆၢသ့ၣ်တဖၣ်အံၤ လၢနကမၤဘၣ်ကစၢ်ယွၤအတၢ်န့ၣ်လီၤ. အဃိသတးဒီးန့ၣ်ဒီး ခီဖျိယလဲၤထံၣ်တၢ်ဂ့ၢ်တၢ်ကျိၤတခါဒီး ယသးဒ့ဒီထီၣ် ဒီးအဝဲယဟဲတဲဂုာ်တံၤဖိသကိးဖိသ့ၣ်တဖၣ်န့ၣ်လီၤ. တမံၤဂ့ၤတလၢ်ဂ့ၤဒီး အဝဲအံၤ မ့ၢ်ဝဲဒၣ်ပှၤသးဝံၣ်တၢ်အမံၤဖးဒိၣ်လၢကီၢ်ကၠီၣ်တဲၣ်ပူၤတဂၤ, ဖဲအဝဲအတၢ်ဟူးတၢ်ဂဲၤတဘျီလၢ်လၢ်န့ၣ် ကဲထီၣ်တၢ်ကစီၣ်, ကဲထီၣ်တၢ်ဂ့ၢ်တၢ်ကျိၤထီဘိလီၤ. အဃိသတးဒီးန့ၣ်ဒီး တၢ်တဝီညါအံၤ ပှၤလၢအ post လီၤတၢ်န့ၣ် မ့ၢ်ဝဲဒၣ်အကၠၣ်ဆဲး, အဃိသတးဒီးန့ၣ်ဒီး အဝဲမ့ၢ်သရၣ်သးစၢ်တဂၤလၢဟူးဂဲၤဆူၣ်မး လၢတၢ်စံၣ်တဲၤတဲလီၤ တၢ်သးခုကစီၣ်တရီန့ၣ် အိၣ်ဒီးတၢ်မူထီၣ်ဂဲၤထီၣ် အါအါဂီၢ်ဂီၢ်လီၤ. အဝဲန့ၣ်ဒီးဟ့ၣ်ခီဟ့ၣ်နီၤလိာ်သး ဘၣ်ဃးဒီး အဝဲဒၣ်အကၠၣ်ဆဲးအတၢ်ကွဲး လၢအဝဲထံၣ်လိာ်သးဒီးစ့းကလိစိအဂ့ၢ်အကျိၤ ဖုၣ်ကိာ်ဖိန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.